အံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် တၢ်လၢပှၤကဟဲအိၣ်လၢအမဲရကၤမ့ၢ်ဂ့ၤ, ဒီးပှၤလၢဟဲတုၤသီသ့ၣ်တဖၣ် ကဘၣ်သ့ၣ်ညါဝဲဒၣ်. ဒီးတၢ်ဆိကတၢၢ်တထံၣ် နဟဲတုၤလၢကီၢ်အမဲရကၤန့ၣ် နကမ့ၢ်ဝဲဒၣ် refugee မ့ၢ်ဧါနီၤ, ဘၣ်ကီဘၣ်ခဲဒ်န့ၣ်အီၤဒုး အိၣ်ဝဲဒၣ်ဒီးတၢ်ကရၢကရိဖဲလၢပကိးဝဲဒၣ်လၢ resettlement agency သ့ၣ်တဖၣ်လၢ အဝဲသ့ၣ်မၤစၢၤဝဲဒၣ်ပှၤဟဲတုၤသီသ့ၣ်တဖၣ်, ဒီးပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဒၣ်စ့လၢပဒိၣ်အိၣ်, အဝဲသ့ၣ်ငါဝဲဒၣ်ဒ်သိး case worker နီၤ, ပှၤလၢကမၤစၢၤဝဲဒၣ် ဟံၣ်ဒူၣ်ဃီထၢတဒူၣ်တဒူၣ်အပှၤတဂၤတဂၤဒ်န့ၣ်, ဒီးနမ့ၢ်ဟဲတုၤလၢအမဲရကၤန့ၣ်နီၤ, တချုးဒ်နဟဲတုၤဒၣ်လဲာ်န့ၣ် ပှၤ assign ပာ်စၢၤဝဲဒၣ် စံးတၢ်န့ၣ်နီၤ, ပှၤဃုပာ်စၢၤလံနီၤ, နကဟဲလၢဝ့ၢ်ဖဲလဲၣ် တၢ်လီၢ်ဖဲလဲၣ် တၢ်ကရၢကရိဖဲလဲၣ် တဖုကမၤစၢၤနၤဒီး case worker မတၤကဘၣ်ဟံးထီၣ်ဖီၣ်ထီၣ်ဝဲဒၣ် နဟံၣ်ဖိဃီဖိတၢ်မၤစၢၤအ case ဝဲန့ၣ်လဲၣ်နီၤ, အဝဲန့ၣ်ကအိၣ်ဝဲဒၣ်ဒ်န့ၣ်. ဒီးအါတက့ၢ်ပှၤဟဲတုၤန့ၣ် ပှၤဒိးန့ၢ်ဘၣ်ဒၣ် case worker လၢအမ့ၢ်ဝဲဒၣ်ကလုာ်ဂၤလီၤ. ဒ်သိးယဒီပုၢ်ဝဲၢ်လၢအဟဲလၢဒဲကဝီၤဒိးန့ၢ်ဘၣ်ဒၣ် case worker လၢအမ့ၢ်ဝဲဒၣ်ပှၤကညီနီၤ, မ့ၢ်ဝဲဒၣ်အဂ့ၤဒိၣ်မး, ဘၣ်မနုၤဃိလဲၣ် ကသိၣ်လိာ်သးတၢ်ညီမ့ၢ်ဧါနီၤ, ဒီးမ့ၢ်စ့ၢ်ကီးပှၤကညီတဂၤလၢအနၢ်ပၢၢ်ပှၤကညီအတၢ်လဲၤခီဖျိအီၤဒ်န့ၣ် မၤစၢၤဝဲဒၣ်တုၤလီၤတီၤလီၤမ့ၢ်ဧါ. ဘၣ်ဆၣ်ဒီးပနၢ်ဟူဘၣ်ဝဲဒၣ်လၢကလုာ်ဂၤလၢ အဝဲန့ၣ်အကဲန case worker, ဘၣ်သ့ၣ်သ့ၣ်ခီဖျိလၢနတဲတနၢ်ပၢၢ် အဝဲသ့ၣ်တဲဒၣ်ဒီး ကလၤဝါကျိာ်ဒီးနတနၢ်ပၢၢ်, နတဲပှၤကညီကျိာ်ဒီး အဝဲသ့ၣ်တနၢ်ပၢၢ်ဒီး interpreter အီၤဒ်တအိၣ်ဘၣ်အဃိန့ၣ် တၢ်ကီတၢ်ခဲကအိၣ်ဝဲဒၣ်လၢ communication. ဘၣ်ဆၣ်ဒီးနဘၣ်သ့ၣ်ညါဝဲဒၣ်လၢ နပုၢ်နဝဲၢ် နဘုတံၢ်ဆွေမျိုး ဒီးပှၤလၢဟဲအိၣ်ပာ်စၢၤဖဲအံၤ နမ့ၢ်သ့ၣ်ညါဒီး အဝဲသ့ၣ်တဖၣ်န့ၣ် မၤစၢၤနၤသ့စ့ၢ်ကီးဝဲဒၣ်. မၤစၢၤသ့စ့ၢ်ကီးစံးတၢ်န့ၣ်နီၤ, ဒ်သိးလၢကဆဲးကျၢန့ၢ်နၤလၢန case worker ဧါနီၤ, ကမၤစၢၤနၤလၢ interpreter နီၤ, ဒ်န့ၣ်သ့ၣ်တဖၣ်မ့ၢ်နီၤ, တၢ်ဒ်န့ၣ်ဖိသ့ၣ်တဖၣ်. ဒီးတၢ်ဆိကတၢၢ်လၢနဘၣ်နၢ်ပၢၢ်တမံၤန့ၣ်နီၤ, ပှၤကိးဂၤဒဲးလၢအဟဲဝဲန့ၣ် သုကန့ၢ်ဘၣ်ဒၣ်တၢ်မၤစၢၤန့ၣ်နီၤ, တဂၤန့ၣ် တမၢနွံပှၢ် တမၢနွံပှၢ်ဘျဲၣ်ဧါနီၤ, ဒိးသန့ၤသးလၢကီၢ်စဲၣ်လၢနဟဲမ့ၢ်နီၤ, ဘၣ်သ့ၣ်သ့ၣ်န့ၣ် ထဲထဲန့ၣ်လီၤနီၤ, ကမ့ၢ်ပကတဲပာ်မးတမၢနွံပှၢ်ဘျဲၣ်တကွ့ၢ်တကွီၤဖဲန့ၣ်, တနီၤနီၤဒ်န့ၣ် ကအိၣ်ဆံးအါလဲၣ်အီၤဒ်န့ၣ် တဲလီၤတံၢ်တဘၣ်ဘၣ်, နဘၣ်သံကွၢ်ဝဲဒၣ် နတၢ်ကရၢကရိလၢနဟဲနီၤ, တဂၤန့ၣ် ပှၤမၤစၢၤသ့ဆံးအါလဲၣ်. ဒီးတၢ်မၤစၢၤဝဲန့ၣ်န့ၣ်နီၤ, ကဲဝဲဒၣ်စ့လၢပှၤမၤစၢၤနၤတဘျီလီၤ, နဘၣ်သ့ၣ်ညါဝဲဒၣ်, ဒီးတၢ်မၤစၢၤဝဲန့ၣ်န့ၣ်နီၤ, ကပာ်ဃုာ်ဝဲဒၣ်လၢနမ့ၢ်လိၣ်ဝဲဒၣ်ဟံၣ်ဃီ, ပှၤတနီၤဟဲန့ၣ် အဘုတံၢ်ဆွေမျိုးတအိၣ်ဘၣ်, ဒီပုၢ်ဒီဝဲၢ်တအိၣ်ဆိပာ်ဘၣ်အဃိန့ၣ် ပှၤဘၣ်ဃုန့ၢ်ဝဲဒၣ်ဟံၣ်ဃီ apartment မ့ၢ်နီၤ, ပှၤဘၣ်ငါန့ၢ်ဝဲဒၣ် apartment ကန့ၣ်ဒီး ပှၤကသူဝဲဒၣ်နစ့တခါန့ၣ်လီၤ. နစ့တခါလၢနန့ၢ်ဘၣ်န့ၣ် ပှၤကငါန့ၢ်န apartment, ပှၤဘၣ်ဟ့ၣ်လီၤ deposit, ဒီးနမ့ၢ်လိၣ်ဘၣ်တၢ်တပၢၤလီခီသ့ၣ်ဒီး တၢ်ကူတၢ်ကၤသ့စ့ၢ်ကီးန့ၣ် မ့မ့ၢ်ဒၣ် case worker တနီၤလၢအသူၣ်အိၣ်သးအိၣ်ဒီးမၤတၢ်တူၢ်လိာ်တီၤလီၤန့ၣ် ကဃုန့ၢ်နၤလၢ ပှၤမၤဘူၣ်လီၤတၢ်လီၢ် ဘၣ်သ့ၣ်သ့ၣ်တလၢာ်ကျိၤလၢာ်စ့ဘၣ်အဃိန့ၣ် နစ့ဝဲန့ၣ်တလၢာ်ဘၣ်. ဘၣ်ဆၣ်ဒီးပှၤတနီၤနီၤလၢ case worker မ့ၢ်ပှ့ၤန့ၢ်တၢ်ခဲလၢာ်ခဲဆ့လၢစ့ဝဲန့ၣ်အကျါအီၤဒ်န့ၣ် ကက့ၤထုးကွံာ်ဝဲဒၣ်မ့ၢ်ဧါနီၤ. အဲၣ်ဒိးစံးတၢ်န့ၣ် နပှ့ၤန့ၢ်ဝဲဒၣ်နတၢ်လၢာ်ဆံးအါလဲၣ်, ပှ့ၤနၤတၢ်ကပၢၤလီခီ ယၤလူတၢ်ကူတၢ်ကၤလၢာ်ဆံးအါလဲၣ် ခီၣ်ဖံးခီၣ်ဖျီၣ်နီၤ. ဘျီအဝဲကက့ၤထုးက့ၤဝဲဒၣ်လၢနစ့လၢ တဂၤတမၢဘျဲၣ်တမၢဘျဲၣ်လၢနကြၢးန့ၢ်ဘၣ်အကျါဝဲန့ၣ်, ဒီးသၢလါမ့ၢ်ပှဲၤဒီးန့ၣ် နစ့အိၣ်တ့ၢ်ဝဲဒၣ်ဆံးအါလဲၣ်ဆံးအါလဲၣ်န့ၣ် တၢ်ကရၢကရိန့ၣ် ကဘၣ်ဟ့ၣ်လီၤက့ၤနၤခဲလၢာ်လီၤနီၤ. အဝဲန့ၣ် ဒီးအဝဲသ့ၣ်ဟ့ၣ်လီၤက့ၤနၤခဲလၢာ်လီၤမ့ၢ်နီၤ. ညီနုၢ်န့ၣ် ကစၢ်လၢတၢ်သၢလါတီၢ်ပူၤန့ၣ် အဝဲသ့ၣ်မၤစၢၤနၤလၢနီၤ နဟဲတုၤဘျီဃီန့ၣ် ကမၤတီၣ်ထီၣ်န့ၢ်နၤန social security အဝဲန့ၣ်နီၣ်ဂံၢ်ကန့ၢ်အဂီၢ်နီၤ social security card မ့ၢ်နီၤ ကစှၤထီၣ်န့ၢ်နၤတၢ်တခါန့ၣ် မ့ၢ်ဝံၤန့ၣ် ကလဲၤမၤစၢၤနၤလၢလဲၤဒိ ID ဧါနီၤ မ့ၢ်ဝံၤန့ၣ် ကလဲၤတီၣ်ထီၣ်န့ၢ်နၤပဒိၣ်တၢ်မၤစၢၤလၢတၢ်အီၣ်တၢ်အီအဂီၢ် လၢပကိးဝဲဒၣ် food stamp နီၤ နကန့ၢ်ဘၣ်ဒၣ် food stamp မ့ၢ်ဝံၤန့ၣ် ကမၤစၢၤနၤလၢလဲၤတီၣ်ထီၣ်ဝဲဒၣ် ပဒိၣ်တၢ်မၤစၢၤလၢတၢ်အိၣ်ဆူၣ်အိၣ်ချ့နီၤ လၢပကိးဝဲဒၣ်လၢ health insurance နီၤ တၢ်သ့ၣ်တဖၣ်န့ၣ် မ့ၢ်န့ၢ်ဝံၤခဲလၢာ်ဘျီန့ၣ်နီၤ ဘၣ်သ့ၣ်ကလဲၤစၢၤနၤလၢတၢ်ဆါဟံၣ်နီၤ နဟဲတုၤသီစ့ၢ်ကီးတၢ်ဆူးတၢ်ဆါမ့ၢ်အိၣ်တမံၤမံၤဒီး ကူစါယါဘျါဆိသးမ့ၢ်ဧါ နဒ့နဖိသ့ၣ်တဖၣ်မ့ၢ်အိၣ်န့ၣ် အဝဲသ့ၣ်ကဆဲးလီၤန့ၢ်ဝဲဒၣ်အမံၤလၢကၠိသ့ၣ် ဒီးမ့မ့ၢ်ဝဲဒၣ်နကစၢ်သ့ၣ်န့ၣ် ကဆဲးလီၤန့ၢ်နမံၤလၢလဲၤမၤလိကလၤဝါကျိာ်သ့ၣ်မ့ၢ်ဂ့ၤ ဒီးဃုတၢ်ဖံးတၢ်မၤမ့ၢ်ဂ့ၤ အဝဲကမၤစၢၤဝဲဒၣ်နၤတၢ်သ့ၣ်တဖၣ်န့ၣ် သၢလါဒီးဃုလါတီၢ်ပူၤနီၤ အဝဲန့ၣ်ကအိၣ်ဝဲဒၣ်တမံၤ ဒီး မ့မ့ၢ်ဒၣ်ပှၤလၢအအိၣ်ဒီးအဟံၣ်ဖိဃီဖိတဝဲန့ၣ်နီၤ အဟံၣ်ဖိဃီဖိတဝဲန့ၣ် မၤစၢၤအီၤသ့ ဒ်သိးဟံၣ်ဖိဃီဖိဟဲန့ၣ်နီၤ တလိၣ်ပှ့ၤယၤလု တလိၣ်ပှ့ၤတၢ်ကူတၢ်ကၤ တလိၣ်ပှ့ၤတၢ်ကပၢၤလီခီ တလိၣ်ငါဟံၣ်ဘၣ် ခီဖျိလၢယဟံၣ်အိၣ်ဃီအိၣ်တၢ်အိၣ်ခဲလၢာ်ခဲဆ့ ဒီးအဝဲသ့ၣ်န့ၢ်ဘၣ်ဝဲဒၣ် ဟဲဒီးပမၤစၢၤအီၤဒ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်ပမူဒါစ့ၢ်ကီး ဘၣ်မနုၤအဃိလဲၣ်နီၤ agency တဝဲန့ၣ်နီၤ အဲၣ်ဒိးဝဲဒၣ်လၢ ဒ်သိးမ့ၢ်သူကျိၣ်စ့ စှၤတသ့ဖဲအသ့အီၤဒ်န့ၣ် ကျိၣ်စ့လၢနဘၣ်န့ၢ်က့ၤအီၤန့ၣ် နကန့ၢ်က့ၤခဲလၢာ်လီၤမ့ၢ်ဧါနီၤ. အဃိသတးန့ၣ် အဝဲသ့ၣ်တဘၣ်ပှ့ၤဝဲဒၣ်တၢ်နီတမံၤကဲၣ်ဆိးဘၣ်, ပှ့ၤဝဲဒၣ် phone သ့ၣ်မတၤသ့ၣ်လီၤ. အဃိသတးန့ၣ် သၢလါမ့ၢ်ပှဲၤအီၤဒ်န့ၣ် အ case worker တဝဲန့ၣ် ကဟ့ၣ်လီၤက့ၤဝဲဒၣ်စ့သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ အိၣ်ဝဲဒၣ်ဒ်န့ၣ်. အဝဲန့ၣ်ဘၣ်ဃးဝဲဒၣ်လၢတၢ်မၤစၢၤတပၤန့ၣ်, ဒီး ဘၣ်ဃးဝဲဒၣ်လၢအဝဲန့ၣ် တၢ်လၢနကစၢ်ဘၣ်ကတဲာ်ကတီၤသးအီၤဒ်န့ၣ် နဟဲတုၤန့ၣ်နီၤ နကဘၣ်မၤလိနသးလၢ ပာ်တံာ်ပာ်ကီၤဃာ်ဝဲဒၣ်လံာ်လဲၢ်တၢ်မၤနီၣ်မၤဃါသ့ၣ်တဖၣ်နီၤ, လၢနဟဲန့ၣ် နကိးဝဲဒၣ် I-94 နီၤ, မ့ၢ်ဝံၤန့ၣ် နဟဲတုၤဝံၤန့ၣ် ပှၤတီထီၣ်န့ၢ်နၤ Social Security card မ့ၢ်ဝံၤ နကန့ၢ်ဘၣ် Social Security card ကအိၣ်ဝဲဒၣ်, န ID ကအိၣ်ဝဲဒၣ်နီၤ, န Medicare card ကအိၣ်ဝဲဒၣ်, န food stamp card ကအိၣ်ဝဲဒၣ်နီၤ, တၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နမူနဒါလၢ နကဘၣ်ပာ်တံာ်ပာ်ကီၤဃာ်ဝဲဒၣ် ဘံၣ်ဘံၣ်ဘၢဘၢနီၤ. နမ့ၢ်လဲၤလၢရူလၢသ့လၢလဲၤတီထီၣ်တၢ်မၤစၢၤ, မ့တမ့ၢ်ဒီးလဲၤတီထီၣ်တၢ်မၤမးန့ၣ် ဟးကၠီၣ်ဝဲဒၣ်တၢ်သ့ၣ်တဖၣ်န့ၣ် နလဲၤပှ့ၤအီၣ်သဘျုးသဲသၣ် လဲၤပှ့ၤအီၣ်ညၣ်အုၣ် လဲၤပှ့ၤအီၣ်တၢ်န့ၣ် ဟးကၠီၣ်တဂ့ၤ. ဘၣ်မနုၤဃိလဲၣ် ယထံၣ်ဒၣ်လၢပှၤဟးထုးထီၣ်ဒီးပှၤတၢ်ဟးလီၤမၢ်ဒီး အဝဲန့ၣ်ကဲထီၣ်တၢ်ကီတၢ်ခဲအိၣ်ဝဲဒၣ်နီၤ. အဃိသတးန့ၣ် နဘၣ်သ့ၣ်ညါဝဲဒၣ်လၢတၢ်လီၢ်လၢနကြၢးလဲၤကၠီၣ် ဒီးတကြၢးလဲၤကၠီၣ်ဝဲဒၣ်. မ့ၢ်ဝံၤန့ၣ် အဂၤတမံၤန့ၣ် နကဘၣ်မၤလိနသးဝဲဒၣ်နီၤ လၢတၢ်လီၢ်တၢ်ကျဲသ့ၣ်တဖၣ် ဒ်သိး ပှၤမ့ၢ်လဲၤဆှၢသုလၢ လဲၤတီထီၣ်တၢ်မၤစၢၤဖဲလဲၣ်ဖဲလဲၣ်န့ၣ် ကွၢ်တိၢ်နီၣ်ဃာ်ဒီးပှၤမၤပၠးသု ပှၤမၤဝဲဒၣ်ဒ်လဲၣ်ဒ်လဲၣ်န့ၣ် ကွၢ်တိၢ်နီၣ် မ့တမ့ၢ်ဒီးသံကွၢ်သံဒိဝဲဒၣ်. ခီဖျိလၢခါဆူညါန့ၣ် တမ့ၢ်လၢပှၤကမၤစၢၤသုလီၤစူၤလီၤထီဘၣ် ဒီးနကစၢ်တဝဲန့ၣ် ကဘၣ်မၤစၢၤလီၤနသး လၢခံတဝဲန့ၣ် မ့ၢ်ဘၣ်လဲၤတီထီၣ်ပဒိၣ်တၢ်မၤစၢၤလၢနဖိအဂီၢ် နဟံၣ်ဖိဃီဖိအဂီၢ်န့ၣ် နကသ့ၣ်ညါဝဲဒၣ် နကဘၣ်မၤဒ်လဲၣ်ဒ်လဲၣ်န့ၣ်နီၤ. အဃိသတးန့ၣ် နဟဲတုၤတဘျီဃီန့ၣ် နကဘၣ်စးထီၣ်မၤလိဝဲဒၣ် သးပှၢ်နီၤ လီၤဆီဒၣ်တၢ်မိၢ်ပၢ်သ့ၣ်တဖၣ် ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒၣ်လၢမိၢ်ပၢ်ခံဂၤလၢာ်န့ၣ် မၤလိသး အါစုအါဘျီယထံၣ်ဒၣ်လၢအါတက့ၢ်ဝၤန့ၣ် တဲမၤလဲၤမၤလဲၤလဲၤလဲၤလီၤ ဘျီန့ၣ် မၤကျၢၤအီၤန့ၣ် ဝၤန့ၣ်တကျၢၤတၢ်နီတမံၤဘၣ် ဒီးမၤမ့ၢ်တချုးတဒါအီၤန့ၣ် ကဲထီၣ်တၢ်ကီတၢ်ခဲန့ၣ် အဃိန့ၣ်နီၤ ဒီမါဝၤခံဂၤလၢာ်န့ၣ်နီၤ ကဘၣ်မၤလိသးလၢ ပှၤလဲၤတီထီၣ်တၢ်မၤစၢၤသ့ၣ် ဒီးတၢ်လီၢ်တၢ်ကျဲသ့ၣ်န့ၣ် အိၣ်ဝဲဒၣ်ဖဲလဲၣ်ဖဲလဲၣ် လဲၤဒ်လဲၣ်ဒ်လဲၣ်နီၤ. မ့ၢ်ဝံၤန့ၣ် မၤနီၣ်ဝဲဒၣ် phone နီၣ်ဂံၢ်ဖိတၢ်ဖိသ့ၣ်နီၤ, သုဘူးတံၢ်ဆွေမျိုး phone နီၣ်ဂံၢ်ဧါ, သု case worker phone နီၣ်ဂံၢ်ဧါ, သုကစၢ် phone နီၣ်ဂံၢ်ဧါနီၤ, သုကဘၣ်မၤနီၣ်မၤဃါဝဲဒၣ်. မ့ၢ်ဝံၤန့ၣ်နီၤ တၢ်လၢသုကဘၣ်သ့ၣ်ညါန့ၣ် သုမံၤသုသးနီၤ. ပအိၣ်လၢဒဲကဝီၤခါန့ၣ် ပှၤတကိးကဲဆိပမံၤပသးဘၣ်, နမံၤမ့ၢ်မ့ၢ်မူမူအ့ဒီးမူမူအ့လီၤ. လၢအမဲရကၤဖဲအံၤန့ၣ် တမ့ၢ်ဒံးဘၣ်နီၤ, နမံၤန့ၣ် ပှၤကသံကွၢ်နၤ နလဲၤလၢရူလၢသ့တမံၤမံၤန့ၣ် what is your first name နီၤ, နမံၤခီၣ်ထံးတဖျၢၣ် ဒီးနဘၣ်တဲကဒီးမူ, ဘၣ်န့ၣ်မူမူဧါနီၤ, ယမံၤအခီၣ်ထံးနီၤ, last name မံၤကတၢၢ် ဘၣ်န့ၣ်အ့နီၤ. အဃိန့ၣ် နဘၣ်သ့ၣ်ညါဝဲဒၣ်နမံၤန့ၣ် ညီနုၢ်ပှၤသံကွၢ်နၤ မံၤခီၣ်ထံး မံၤခၢၣ်သး မံၤကတၢၢ်နီၤ, first name, middle name, last name မ့ၢ်ဧါ, ဒီးနကဘၣ်သ့ၣ်ညါဝဲဒၣ်နကစၢ်မံၤနီၤ, ဘျီပှၤပဒီၣ်ဝဲဒၣ်ဒ်လဲၣ်နီၤ. အါစုအါဘျီန့ၣ် နကိးဝဲဒၣ်နမံၤဒီးပှၤပဒီၣ်တဘၣ်ဘၣ် အိၣ်စ့ၢ်ကီးဝဲဒၣ်အဃိန့ၣ် နမံၤတဝဲန့ၣ် နကိးဘၣ်ဘၣ်ဒီးနပဒီၣ်ဝဲဒၣ်ဘၣ်ဘၣ်စ့ၢ်ကီး, ဒီးနဖိနလံၤအမံၤခဲလၢာ်ခဲဆ့, မ့ၢ်ဝံၤန့ၣ် နအိၣ်ဖျဲၣ်အနံၣ်လါ နကဘၣ်တိၢ်နီၣ်စ့ၢ်ကီးနီၤ, မ့ၢ်စ့ၢ်ကီးတၢ်ကီတၢ်ခဲတခါ ခီဖျိလၢပအိၣ်ဒဲကဝီၤခါန့ၣ် ပတသူကဲဆိ ပှၤတသံကွၢ်ကဲဆိ နအိၣ်ဖျဲၣ်အနံၣ်အလါဘၣ် တၢ်သ့ၣ်တဖၣ်န့ၣ်ဘၣ်မ့ၢ်နီၤ. ဖဲအံၤန့ၣ်ထီဘိလီၤနီၤ. အဃိသတးန့ၣ် နအိၣ်ဖျဲၣ်အနံၣ်လါသ့ၣ် တိၢ်နီၣ်ဖံးဃာ်ဝဲဒၣ်အီၤ, မ့ၢ်ဝံၤဟဲအါထီၣ်လၢန social security သ့ၣ်မ့ၢ်ဧါနီၤ, န social security အနီၣ်ဂံၢ်သ့ၣ်န့ၣ် နတိၢ်သံဖဲအံၤမ့ၢ်တန့ၢ်တလိၣ်ဘၣ် ဟးစိာ်အီၤနီၤ, ဟးစိာ်လၢစ့ဒၢပူၤမုၢ်မုၢ်နီၢ်နီၢ် လၢနမ့ၢ်လဲၤလၢ ပဒိၣ်ရူသ့ၣ်ဧါ, နမ့ၢ်လဲၤတီထီၣ်တၢ်မၤသ့ၣ်ဧါနီၤ, နမ့ၢ်လဲၤတီတၢ်မၤစၢၤသ့ၣ်ဧါ, မ့မ့ၢ်လၢတၢ်ဆၢကတီၢ်အဂၤလဲၤမၤအီၣ်ထီၣ်ညၣ်ဆီညၣ်လဲၤပှ့ၤအီၣ်သးန့ၣ် တလိၣ်လဲၤကၠီၣ်ဘၣ်. ဒီးအဂၤတမံၤန့ၣ်နီၤ ဘၣ်ဃးဝဲဒၣ်လၢနအိၣ်တၢ်ဆိးတၢ်လီၢ်နီၤ, ပအိၣ်လၢဒဲကဝီၤခါန့ၣ် ပှၤသံကွၢ်နဟံၣ်အိၣ်ဖဲလဲၣ်, အီ ယဟံၣ်အိၣ်လၢ အဝဲန့ၣ် ခိၣ်အရူခီၣ်ထံး, ယဟံၣ်အိၣ်လၢတၢ်ဆါဟံၣ်ခီၣ်ထံး, ယဟံၣ်န့ၣ် နလဲၤထီၣ်လၢတရူး နက့ၤလီၤကၠဲကၠၢ်ဘၣ်. ဖဲအံၤန့ၣ် တမ့ၢ်ဒ်န့ၣ်ဘၣ်. ပှၤမ့ၢ်သံကွၢ်န address န့ၣ် နကဘၣ်တဲပျါဝဲဒၣ်လီၤတံၢ်လီၤဆဲးနီၤ, စးထီၣ်ဝဲဒၣ်လၢတၢ်သူၣ်ထီၣ်နီၣ်ဂံၢ်ဧါနီၤ, မ့တမ့ၢ်နမ့ၢ်အိၣ်လၢဟံၣ်ဒီး ဟံၣ်နီၣ်ဂံၢ်, မ့ၢ်ဝံၤန့ၣ် ဟဲဝဲဒၣ်ကျဲမံၤနီၤ, နမ့ၢ်အိၣ်လၢ apartment န့ၣ် apartment နီၣ်ဂံၢ်ကအိၣ်ဝဲဒၣ်, နမ့ၢ်အိၣ်လၢဟံၣ်န့ၣ် ဟံၣ်နီၣ်ဂံၢ်ဟဲဆိဒီးကျဲမံၤ, မ့ၢ်ဝံၤန့ၣ် ဝ့ၢ်အမံၤ, မ့ၢ်ဝံၤန့ၣ် ကီၢ်စဲၣ်နီၤ, အမံၤလၢအဖုၣ်နီၤ, Minnesota ကီၢ်စဲၣ်အမံၤ, မ့ၢ်ဝံၤန့ၣ် zip code နီၤ ကအိၣ်ဝဲဒၣ်အဃိန့ၣ် တိၢ်နီၣ်ဝဲဒၣ် တၢ်သူၣ်ထီၣ်နီၣ်ဂံၢ် ကျဲအမံၤ မ့မ့ၢ်ဟံၣ်ဒီးဟံၣ်နီၣ်ဂံၢ်မ့ၢ်ဧါနီၤ, ဒီး apartment နီၣ်ဂံၢ်, မ့ၢ်ဝံၤန့ၣ် ဝ့ၢ်အမံၤ, ကီၢ်စဲၣ်အမံၤ, ဘျီန့ၣ် zip code နီၤ, တၢ်သ့ၣ်တဖၣ်န့ၣ် နကဘၣ်တဲပျါဒၣ်လၢလၢပှဲၤပှဲၤခဲလၢာ်ခဲဆ့, နတိၢ်ရူဝဲဒၣ်မ့ၢ်တဘၣ်ဒၣ်လဲာ်န့ၣ် နမၢပှၤကွဲးနီၣ်ကွဲးဃါန့ၢ်နၤ, ပှၤမ့ၢ်သံကွၢ်န address ဒ်လဲၣ် ထုးထီၣ်ပျးတဘျီဃီကသ့နီၤ. အဃိန့ၣ် ပကဘၣ်မၤလိသးဖျဲးဖျဲးရှါရှါနီၤ, ဟဲတုၤလၢအမဲရကၤဝဲအံၤန့ၣ်, ဒီးဟဲတုၤတဘျီဃီန့ၣ်နီၤ မၤလိသးကလၤဝါကျိာ်နီၤ, အဝဲန့ၣ် အရ့ဒိၣ်ဝဲဒၣ်ဒိၣ်မး, ဘၣ်မနုၤဃိ တမ့ၢ်လၢနဟဲအိၣ်ဝဲဒၣ်တလါခံလါဘၣ်, နကဟဲအိၣ်ဝဲဒၣ်တစိၤသးအဃိန့ၣ်နီၤ, အစှၤကတၢၢ်ဒ်အီၣ်မ့ၤအီထံလဲၤထီၣ်က့ၤလီၤနီၤ, ကလၤဝါကျိာ်နမ့ၢ်ကျၢၤန့ၣ်နီၤ, ကမ့ၢ်တၢ်ဂ့ၤလၢ ဒ်န့ၣ်အသိးန့ၣ် မ့မ့ၢ်ပှၤလၢအသးစၢ်သ့ၣ်တဖၣ်စံးတၢ်န့ၣ် ပှၤလၢအသးနံၣ် 30 40 ထဲန့ၣ်ပတီၢ်ဒီး 20 ဒီးတုၤလၢ 30 40 န့ၣ်နီၤ အိၣ်ဒီးတၢ်ပညိၣ်ထီထီလၢနကမၤန့ၢ်တၢ်သ့တၢ်ဘၣ်တမံၤမံၤ ဒီးနကမၤန့ၢ်ဝဲဒၣ်ဒ်သိး ကလၤဝါကျိာ်ဘျ့ဘျ့ဆှီဆှီဒၣ်ဝဲ အဝဲန့ၣ်ကကဲထီၣ်ဒၣ်တၢ်မၤစၢၤလၢခါဆူညါနတၢ်အိၣ်မူ ဒ်သိးကလဲၤထီၣ်လဲၤထီ နဃုတၢ်ဖံးတၢ်မၤလၢအပှ့ၤအါထီၣ်အါထီၣ်ကသ့အဂီၢ် ဘၣ်မနုၤဃိလဲၣ်န့ၣ် နဟဲတုၤဒီး နတမၤလိမၤဒိးမၤသ့ထီၣ်နတၢ်သ့တၢ်လၢ်နီတမံၤဘၣ်ဒီး နမ့ၢ်အိၣ်ဒၣ်လီၤလၢ okay လဲၤကူၣ်ထီညၣ်ဒီးကူၣ်ထီညၣ်တစိၤသးန့ၣ် နကန့ၢ်ဘၣ်တၢ်ဘူးတၢ်လဲအပှ့ၤလၢ ပှၤဟ့ၣ်နၤလၢဂံၢ်ခီၣ်ထံးဝဲလီၤ. ဒီးခါဆူညါနအိၣ်လၢအမဲရကၤန့ၣ် တၢ်ဘူးတၢ်လဲသ့ၣ်တဖၣ်ထီၣ်ထီၣ်ထီၣ်ဒီး နသးလီတၢ်သ့ၣ်တဖၣ်ကအါထီၣ် နဖိသ့ၣ်တဖၣ်စ့ၢ်ကီးကထီၣ် college ကၠိခီၣ်ကျီၢ်ကၠိ မနုၤကၠိမ့ၢ်ဧါနီၤ ဒီးနကလိၣ်ဘၣ်အါထီၣ်စ့မ့ၢ်ဧါ. ဘၣ်ဆၣ်ဒီးနတၢ်ဖံးတၢ်မၤဒၣ်ဝဲ နစ့ဟဲနုာ်မ့ၢ်အိၣ်ဒၣ်လီၤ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  ဒ်သိးနဟဲတုၤဒီးနမၤတၢ်န့ၣ်ဒီး 15 dollar 16 dollar ထဲန့ၣ်တပယူာ်ဃီဖးယံာ်အီၤဒ်န့ၣ်နီၤ ပတဲဒ်လဲၣ် ကဲထီၣ်လၢတၢ်အိၣ်မူအိၣ်ဂဲၤအဂီၢ်မ့ၢ်နီၤ ကျိၣ်စ့န့ၣ်ကဃံးဝဲဒၣ်လၢနဂီၢ်မ့ၢ်ဧါနီၤ. အဃိန့ၣ် နမ့ၢ်အဲၣ်ဒိးလၢနတၢ်အိၣ်မူဒၣ်ဝဲန့ၣ်နီၤ ကျိၣ်စ့တပာ်မ့ၢ်ဂ့ၤ တၢ်အိၣ်မူတၢ်သူၣ်ဖှံသးညီမ့ၢ်လဲၤထီၣ်လဲၤထီန့ၣ် ဟဲတုၤဆၢကတီၢ်န့ၣ် တူၢ်ဆါခီၣ်ဆါသး လၢကမၤလိန့ၢ်ဝဲဒၣ်တၢ်သ့တၢ်ဘၣ်မ့ၢ်ဂ့ၤ, ဒီးကမၤလိသ့ဝဲဒၣ်ကလၤဝါကျိာ်ဘျ့ဘျ့ဆှီဆှီမ့ၢ်ဂ့ၤနီၤ. ဒီးအဝဲန့ၣ်တခါ ဒီးဆူညါတခါန့ၣ်နီၤ နဟဲအိၣ်လၢထံကီၢ်ဝဲအံၤန့ၣ် နကဘၣ်ပာ်ကဲဝဲဒၣ်တၢ်ဆၢကတီၢ်, နကဘၣ်ပာ်လုၢ်ပာ်ပှ့ၤဝဲဒၣ်တၢ်ကူၣ်ဘၣ်ကူၣ်သ့, နကဘၣ်ပာ်လုၢ်ပာ်ကဲဝဲဒၣ်တၢ်သိၣ်တၢ်သီတၢ်ဘျၢ, အဃိန့ၣ် နလုၢ်လၢ်သကဲးပဝးလၢနကြၢးဆီတလဲသ့ၣ်တဖၣ် နကဘၣ်ဆီတလဲစ့ၢ်ကီး, နအိၣ်လၢဒဲကဝီၤခါဘၣ်သ့ၣ် နဝံၣ်နဖိအနၢ် နဝံၣ်နဟၢဖၢအဘ့ၣ် နတီၢ်အီၤသ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးဖဲအံၤန့ၣ် တမ့ၢ်ဒ်န့ၣ်ဘၣ်နီၤ. လ့ၤတက့ၤ ဟံၣ်ပူၤဃီပူၤတၢ်စုဆူၣ်ခီၣ်တကးဒီးကဘၣ်အိၣ်ဘၣ် တဘၣ်အိၣ်ဘၣ်. အဃိသတးန့ၣ် နတၢ်သိၣ်ဖိသိၣ်လံၤအကျဲစ့ၢ်ကီးန့ၣ် နကဘၣ်ဆီတလဲဝဲဒၣ်နီၤ. နသိၣ်ဖိသိၣ်လံၤန့ၣ် နသးကဘၣ်ထီဝဲဒၣ်နီၤ. နကဘၣ်သူဝဲဒၣ်တၢ်ကတိၤလၢအအိၣ်ဒီးအလုၢ်အပှ့ၤနီၤ. တၢ်ဆိၣ်တၢ်ထုးသ့ၣ် နတဘၣ်သူဘၣ်. မ့ၢ်န့ၣ် တဘၣ်မၤဒုၣ်မၤဒၢနဖိနမါစ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ, ပှၤဟဲတုၤလၢအပူၤကွံာ်ဒီး ပတသ့ၣ်ညါဘၣ်ဒီး ပှၤတနီၤလၢအဝဲန့ၣ် တပာ်ကဲတၢ်ဘျၢအဃိန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢဟံၣ်ဖိဃီဖိဒီးဘၣ်လီၤမုၢ်ပြံပြါနီၤ, ကဲထီၣ်ဝဲဒၣ်တၢ်တဘံၣ်တဘုၣ်အိၣ်ဝဲဒၣ်အါမးအဃိန့ၣ်နီၤ, ဆီတလဲဝဲဒၣ်တၢ်သိၣ်ဖိသိၣ်လံၤ ဒီးဆီတလဲဝဲဒၣ်နတၢ်သကဲးပဝးသ့ၣ်တဖၣ်နီၤ, လ့ၤတက့ၤတဘၣ်အိၣ်ဒီးတၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤတဂ့ၤ, ဒီးတဘၣ်သူတၢ်မူၤတၢ်ဘှီတဂ့ၤ, တဘၣ်အဝဲန့ၣ် အီမိၢ်အီခွါသ့ၣ်တဖၣ်မ့ၢ်ဂ့ၤတဂ့ၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ရ့ဒိၣ်ဝဲဒၣ်ဒိၣ်မးစ့ၢ်ကီး. ဒ်န့ၣ်အသိးန့ၣ် စးထီၣ်လၢနဟဲတုၤဒီးလၢအစှၤကတၢၢ်နီၤ, တုၤလၢ နတကဲထီၣ်ဒ် citizen အဆၢကတီၢ်ဘၣ်န့ၣ် နကဘၣ်အိၣ်မူဝဲဒၣ်ဂ့ၤဂ့ၤဝါဝါ, နမ့ၢ်အီတၢ်မူၤတၢ်ဘှီဒီး နမ့ၢ် နီၣ်သိလ့ၣ်နီၤ, န့ၢ်ဘၣ် DWI ထံကဲကၢ်န့ၣ်မ့ၢ်ဂ့ၤ, နသိလ့ၣ်ဘၣ်တဲာ်လၢနအီသံးမူၤအဃိမ့ၢ်ဂ့ၤနီၤ, ပလဲၤဖီၣ်နၤလၢနအီသံးမူၤနီၣ်သိလ့ၣ်အဃိမ့ၢ်ဂ့ၤနီၤ, ဒီးအဝဲန့ၣ် ဟံၣ်ပူၤဃီပူၤနမၤတၢ်စုဆူၣ်ခီၣ်တကးအဃိန့ၣ် နတၢ်မူတၢ်ရၤထီၣ်လၢအဝဲကီၢ်ဘျီၣ်သ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်လၢအကဘၣ်ဒိဝဲဒၣ် နတၢ်ကဲထီၣ်ထံဖိကီၢ်ဖိခါဆူညါအတၢ်ခွဲးတၢ်ယာ်နီၤ. အဃိန့ၣ်နီၤ မုၢ်တနံၤလၢနအိၣ် 5 နံၣ်ပှဲၤလံနီၤ, နမ့ၢ်တီထီၣ်လၢနကကဲထီၣ် citizen န့ၣ် ပှၤကသံကွၢ်နၤ, နမၤကမၣ်ဘူးကီၢ်မ့ၢ်ပှဲၤဘျီလဲၣ်, ပလဲၤဖီၣ်ဘူးနၤပှဲၤဘျီလဲၣ်, နလဲၤအိၣ်ဘၣ်လၢဃိာ်ပူၤပှဲၤဘျီလဲၣ်, ဖဲန့ၣ်အီၤဒ်န့ၣ် ကကဲထီၣ်ဒၣ်တၢ်ကီတၢ်ခဲလၢ နဂီၢ်မ့ၢ်ဧါနီၤ. ဘၣ်မနုၤဃိလဲၣ် ကဘှံးဘှးဝဲဒၣ်တနီၤနီၤန့ၣ် နဘၣ်သုတၢ်လဲၣ် နဘၣ်ငါ lawyer သ့ၣ်ကအိၣ်, တနီၤန့ၣ် နဘၣ်ကွဲးရှဲပျါနဂ့ၢ်နကျိၤသ့ၣ်ကအိၣ်, တနီၤနီၤန့ၣ် တၢ်မူတၢ်ရၤမ့ၢ်ဒိၣ်လဲၣ် ပှၤတဒုးကဲထီၣ်နၤ citizen ဘၣ်အိၣ်, ဒီးတကးဒံးဘၣ်န့ၣ် ဖဲလၢနအိၣ်ဝဲဒၣ်လၢနဟဲတုၤသီဆၢကတီၢ်ဒီး 5 နံၣ်အသကွီၢ်ပူၤဖဲန့ၣ်ဒၣ်လဲာ် နတကဲထီၣ်ဒ် citizen ဘၣ်န့ၣ် နမ့ၢ်မၤကမၣ်တၢ်ဒိၣ်ဒိၣ်မုၢ်မုၢ်ဒီး လီၤဆီဒၣ်တၢ်ဟံၣ်ဖိဃီဖိတၢ်စုဆူၣ်ခီၣ်တကး တၢ်မၤပယွဲၢ် တၢ် တီၢ်တၢ်ဝ့ၤနီၤ, ဘျီဒ်န့ၣ် တၢ်သူတၢ်မူၤတၢ်ဘှီး တၢ်ဆါတၢ်မူၤတၢ်ဘှီးနီၤ, တၢ်ဟုၣ်တၢ်ဘျၣ် ကယဲၢ်ကွီၢ်မ့ၢ်ဖးဒိၣ်ကန့ၣ်သ့ၣ်န့ၣ်နီၤ, ပှၤ deport က့ၤနၤသ့, deport စံးတၢ်န့ၣ် ပှၤက့ၤတၢၤကွံာ်နၤနီၤ, ဒီးပှၤတက့ၤတၢၤနၤလၢဒဲကဝီၤပူၤဘၣ်နီၤ, ဒီပုၢ်ဝဲၢ် ပှၤက့ၤတၢၤနၤလၢကီၢ်ပယီၤနီၤ, ယသံကွၢ်န့ၣ် အဲၣ်ဒိးက့ၤအိၣ်လၢကီၢ်ပယီၤနီၤ, မတၤမးတအဲၣ်ဒိးက့ၤအိၣ်ဘၣ်, လီၤဆီဒၣ်တၢ်ခဲခဲအံၤလၢ မင်းအောင်လှိုင် ပၢတၢ်ဆၢကတီၢ်မ့ၢ်ဧါနီၤ, အဃိသတးန့ၣ် ဟဲအိၣ်လၢကီၢ်အမဲရကၤန့ၣ်နီၤ, တၢ်လၢနကဘၣ်သ့ၣ်ညါဝဲဒၣ်န့ၣ် အိၣ်ဝဲဒၣ်အါမး, ယမ့ၢ်တဲန့ၣ် တမ့ၢ်လၢအကလၢာ်ဘၣ်, ဘၣ်ဆၣ်ဒီးမ့ၢ်ဝဲဒၣ်နမူဒါ လၢနကဘၣ်ဃုသ့ၣ်ညါ နဘၣ်မၤလိ ဒီးအိၣ်မူဝဲဒၣ်အဂ့ၤကတၢၢ်, ခီဖျိလၢနဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ်ခံဘျီတဘျီ second chance နီၤ, လၢနကကဲထီၣ်ဝဲဒၣ်အမဲရကၤထံဖိကီၢ်ဖိ ဒီးခါဆူညါန့ၣ် ဒ်နဖိသ့ၣ်တဖၣ်တၢ်ကူၣ်ဘၣ်ကူၣ်သ့ဒီးအတၢ်အိၣ်မူသ့ၣ်တဖၣ် ကလဲၤထီၣ်လဲၤထီဝဲဒၣ်အဂီၢ်န့ၣ်လီၤ. အဃိန့ၣ် တၢ်လၢနမ့ၢ်အဲၣ်ဒိးသ့ၣ်ညါကအိၣ်ဒ်န့ၣ် ကွဲးလီၤလၢ comment အဖီလာ်တက့ၢ်. ယဆၢမုၢ်လၢ်လၢတၢ်ဝဲအံၤန့ၣ် ကဲဘျုးဝဲဒၣ်လၢသုဂီၢ် လၢသုဟံၣ်ဖိဃီဖိမ့ၢ် သုနာ်ကစၢ်အဂီၢ်မ့ၢ်ဂ့ၤနီၤ, ဒီးယဆၢမုၢ်လၢ်လၢသုဟဲအိၣ်လၢအမဲရကၤဝဲအံၤန့ၣ် သုကလဲၤထီၣ်လဲၤထီဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး, သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel န့ၣ်တက့ၢ်.